ခိးဝဲလၢတၢ်ထီကတၢၢ်တဂၤလီၤတဒုန့ၣ် အိၣ်ဝဲဒၣ်လၢတၢ်သ့တၢ်လၢာ်တဒုပူၤလီၤ. ယသံလၢယွၤအဂ့ၢ်အကျိၤန့ၣ်မ့ၢ်ယတၢ်အိၣ်တဒုအလီၢ်, ဒီးယတိၢ်သကုၤန့ၣ်မ့ၢ်ယကစၢ်လီၤ. ယကတမ့ၢ်ယသးလီအီၤလီၤ. အဂ့ၢ်ဒ်အံၤ, ကမၤပူၤမၤဖျဲးနၤလၢပှၤဖီၣ်န့ၢ်ဖိအတံၤသကိး လၢတၢ်သံတတိာ်လီၤ. ကကျၢၢ်ဘၢနၤလၢအဒံးဆှံ, ဒီးနကတန့ၢ်ဘၣ်နသးလၢအဒံးဆှံအဖီလာ်, ကျါတၢ်မ့ၢ်တၢ်တီတမ့ၢ်တကျိၤဖိ တၢ်ကတီၤဖးဒိၣ်လီၤ. နကပျံၤဘၣ်တၢ်လၢတၢ်မၤပျံၤမၤဖုးလၢမုၢ်နၤမ့ၢ်ဂ့ၤ, ကျါလၢအယံၤဝဲလၢမုၢ်ဆါမ့ၢ်ဂ့ၤ, တၢ်သံတတိာ်လၢအလဲၤတၢ်လၢတၢ်သံကျါမ့ၢ်ဂ့ၤ, တၢ်မၤဟးဂီၤတၢ်လၢအမၤသံတၢ်လၢမုၢ်ဆူၣ်မ့ၢ်ဂ့ၤန့ၣ်ဘၣ်. ပှၤတကထိကလီၤကွံာ်လၢနသုး, ဒီးပှၤတကလးလၢနစုထွဲဘၣ်ဆၣ်ဒီး ကဟဲဘူၣ်ဒီးနၤဘၣ်. ဖဲနကကွၢ်လၢနမဲာ် ဒီးထံၣ်ဘၣ်ပှၤတတီတလိၤဘၣ် တၢ်ဟ့ၣ်ကၣ်အီၤန့ၣ်လီၤ. အဂ့ၢ်ဒ်အံၤ, နဲဒၣ်ယွၤဧၢ, နမ့ၢ်ယတၢ်ပူၤဖျဲးအလီၢ်လီၤ. နဘၣ်တၢ်ထီကတၢၢ်တဂၤန့ၣ်လၢနအိၣ်အလီၢ်လီၤ. တၢ်အုးတဘၣ်ပနၢ်ဘၣ်, ဒီးတၢ်သံတတိာ်တဟဲဘူၣ်ပဒီးနဒဲဘၣ်. အဂ့ၢ်ဒ်အံၤ, မၤလိာ်အကလူးတဖၣ်လၢနဂ့ၢ်နကျိၤ, လၢကအံးက့ၤကွၢ်က့ၤနၤ လၢနကျဲခဲလၢာ်အပူၤလီၤ. ကစိာ်ဒီးနၤလၢအစုအလိၤ, ဒ်သိးနခီၣ်အစုတဘၣ်ဒိဘၣ်ထံးဒီးလုၢ်တဂ့ၤလီၤ. နကယီၢ်လီၤခ့ယုၢ် ဒီးဂုၢ်သီ, နကယီၢ်တုၤခ့ယုၢ်ဖိ ဒီးဘျုးဂ့ၤန့ၣ်လီၤ. မ့ၢ်အသးစဲဘူးဒီးယၤဒီး ယကမၤပူၤမၤဖျဲးအီၤလီၤ. ယကပာ်ထီၣ်ထီအလၢသ့ၣ်ညါယမံၤအဃိလီၤ. ကကိးဒီးယၤ, ဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, မၤပူၤမၤဖျဲးအီၤ, ဒီးမၤလၤကပီၤအီၤလီၤ. ယကဒုးမံသူၣ်မံသးလၢတၢ်အုၣ်က့ၤအခီၣ်, ဒီးယကဒုးထံၣ်လၢတၢ်အုၣ်က့ၤခီၣ်က့ၤလီၤ. တီဝဲလိၤဝဲစီဝဲဆှံဝဲ တၢ်ဘၣ်သ့ခဲလၢာ်အကစၢ်, ယွၤပကစၢ်ဧၢ, ပစံးဘျုးပစံးထီၣ်ပတြၢၤကနံၤစီဆှံလီၤ. မ့ၢ်အဂ့ၢ်ဒ်လဲၣ်, တနံၤဘၣ်တနံၤ, တနၤဘၣ်တနၤ, နအိၣ်နဲဒီးပှၤ, နဆှၢပူၤဆှၢဖျဲးပှၤအဃိသတးဒီး တၢ်ဘျုးဒိၣ်မးန့ၣ်လီၤ. တုၤလီၤကဒီးလၢမုၢ်ဂီၤဒီးနၣ်ရံၣ်အံၤ, ပဝဲဒီပုၢ်ဒီဝဲၢ်စှၤဂၤ ပပာ်ဖှိၣ်ထီၣ်ပသး တချုးလၢပသ့တၢ်မၤတၢ်ဒံးဘၣ်ဒီး ပစံးဘျုးစံးထီၣ်ပတြၢၤကနဘျုးဖှိၣ်လၢအဘၣ်ပှၤသ့ၣ်တဖၣ်လီၤ. အိၣ်နဲဆိးနဲဒီးပှၤ လၢတနံၤအံၤ ပတၢ်ဖံးတၢ်မၤ ပတၢ်ရဲၣ်တၢ်ကျဲၤအပူၤ ဟ့ၣ်ဘၣ်ပှၤတၢ်သူၣ်တဖျၢၣ်ဃီ သးတဖျၢၣ်ဃီ လၢပတၢ်မၤအပူၤ, ဒီးပကနၢ်ပၢၢ်လိာ်သး, ဒီးပကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး လၢပတၢ်ဖံးတၢ်မၤ ကတီၢ်အံၤ ဒီးခါဆူညါ ပလိၣ်ဘၣ်နတၢ်မၤစၢၤလီၤ. ကစၢ်ဧၢ, ပမ့ၢ်ဟီၣ်ခိၣ်လီၤ. ဘၣ်ဆၣ် ပလၢပှဲၤဒီးဟီၣ်ခိၣ်အကမူးကမီသ့ၣ်တဖၣ်လီၤ. သ့စီမၤကဆှီကွံာ်ပနီၢ်ခိ ဒီးပသူၣ်ပသးခဲလၢာ်, ဒီးပျဲနသးစီဆှံသ့ၣ်တဖၣ် ပၢတၢ်လၢပသးပူၤန့ၣ်တက့ၢ်. ပသးဂ့ၤဒိၣ်ဘၣ်, ပဃ့နၤဒီးပစံးဘျုးစံးထီၣ်ပတြၢၤကနံၤစီဆှံ ထဲလၢပခိၣ်သးဘိကစၢ်ယ့ၣ်ၡူးခရံာ်အမံၤလီၤ. တၢ်ယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. အလၢဂ့ၤ.